ကစၢ်ခရံာ်သးဘိ လၢအမ့ၢ်ဝဲဒၣ်ပှၤလၢအဟဲ ဒီးမၤလၢထီၣ်ပှဲၤထီၣ်ကစၢ်ယွၤ အတၢ်မ့ၢ်တၢ်အတၢ်ဘၣ်သးတဂၤအံၤန့ၣ် အဝဲဒၣ်ဟဲလီၤဝဲဒၣ်လၢဟီၣ်ခိၣ်အံၤ, ဒီးတၢ်လၢအဝဲတဲဝဲဒၣ်အပျဲၢ်အဘီၣ်, ယနာ်ခရံာ် မ့ၢ်အိၣ်လၢပသိးကကျါက့ၤဝဲဒၣ်ကဂဲၤဆၢထၢၣ်, ဒီးကစံးစ့ၢ်ကီးပဝဲသ့ၣ်တဖၣ်, မ်တၢ်ဃူတၢ်ဖိးအိၣ်ဒီးသုတက့ၢ်အဖၢမုၢ်န့ၣ်လီၤ. အဃိန့ၣ်တနံၤအံၤ လၢပကစၢ်ခရံာ်အတၢ်ကတိၤအံၤ ပဆၢဂ့ၤဆၢဝါလိာ်သကိးပသး, ဒီးတနံၤအံၤပဒုးသ့ၣ်နီၣ်ထီၣ်က့ၤကစၢ်အတၢ်အၢၣ်လီၤလၢမ့ၢ်ဒၣ်, မ်ခရံာ်အတၢ်ဃူတၢ်ဖိး ပကစၢ်အဖိမုၣ်ဖိခွါကိးဒံနီၢ်ဂၤဒဲးလၢအိၣ်လၢယွၤအပူၤကိးဂၤဒဲးန့ၣ်တက့ၢ်. မ့ၢ်ပတၢ်ဆၢဂ့ၤ ဒီးမ့ၢ်စ့ၢ်ကီးတၢ်တခါလၢယပျၢၢ်ဘၣ်အီၤဒ်န့ၣ်န့ၣ်လီၤ. တနံၤညါအံၤလံာ်စီဆှံ မ့ၢ်ဝဲဒၣ်လံာ်စီဆှံတဆၢ လၢအိၣ်ကွဲးအသး, ဒီးမ့ၢ်လံာ်စီဆှံတဆၢလၢပဘၣ်ဟံးန့ၢ်အီၤ အလီၢ်အိၣ်ဝဲဒၣ်သပှၢ်ပှၢ်, လီၤဆီဒၣ်တၢ်ဖဲစီၤမိၤၡ့ အဝဲဒၣ် ကစၢ်ယွၤမၢအဂဲၤဆၢထၢၣ် ဒီးဆှၢဝဲဒၣ် ပှၤဂီၢ်မုၢ်န့ၣ် ကစၢ်ယွၤတဲဝဲဒၣ် ယကဒုးနဲၣ်နၤတၢ်လီၤလးသ့ၣ်တဖၣ်လီၤ. ဘၣ်ဆၣ်ပထံၣ်ဘၣ်လၢအဝဲဒၣ်ဆှၢဝဲ တထံၣ်ဝဲဒၣ်ယွၤအတၢ်လီၤလးဘၣ်, တထံၣ်ဝဲဒၣ်ကစၢ်ယွၤအတၢ်အိၣ်ဒီးအီၤဘၣ်. မ့မ့ၢ်အဝဲထံၣ်ဝဲဒၣ်တၢ်မနုၤလဲၣ်, ကစၢ်ယွၤဧၢ, နတဲနသးအိၣ်ဒီးယၤဆိ, နတဲနသးဒုးနဲၣ်တၢ်လီၤလးလၢယၤဘၣ်, အခဲအံၤတုၤခဲအံၤတထံၣ်ဒံးတၢ်နီတမံၤဒံးဘၣ်. နတမၤတၢ်နီတမံၤလၢယဂီၢ်လၢတၢ်ပနီၣ်တမံၤမံၤဧါ. အအံၤပမ့ၢ်ကွၢ်ဝဲဒၣ် မ့ၢ်ဒၣ်စီၤမိၤၡ့ ကတိၤတၢ်ဒီးကစၢ်ယွၤလၢမဲာ်သကိးမဲာ် ဖဲတခါပှၤဂီၢ်မုၢ်သ့ၣ်တဖၣ်ဒ်က့ၤလၢဒဲပူၤလံ. ဘၣ်ဆၣ်ပကထံၣ်ဘၣ်ဖဲမုၢ်ဂၢၢ်ပမ့ၢ်ကနၣ်ပှၤပလီၢ်ဆ့ၣ်နီၤအဝဲဒၣ်သရၣ်မုၣ်ဖးထီၣ်ဝဲဒၣ်န့ၣ်, စီၤမိၤၡ့ကတိၤတၢ်ဒီးယွၤလၢမဲာ်သကိးမဲာ်, တုၤအခဲအံၤထံၣ် နတမၤတၢ်ပနီၣ်နီတခါလၢယဂီၢ်ဒံးဧါ. ဖဲန့ၣ်တၢ်လီၤလီၤဆီဆီ လၢကစၢ်ယွၤဟ့ၣ်အီၤတၢ်ပနီၣ်တခါ ဖဲအဆၢဖိ 13 န့ၣ် ပကထံၣ်ဘၣ်ဝဲဒၣ်ဒ်လဲၣ်. တဲဝဲဒၣ်ဒ်အံၤ, ခဲကနံၣ်အံၤ ယမ့ၢ်ဘၣ်ဘျုးလၢနမဲာ်ညါဒီး, ဘိးဘၣ်သ့ၣ်ညါလၢ်ယၤလၢနကျဲ, ဒ်သိးယကသ့ၣ်ညါနၤ, လၢယကဘၣ်ဘျုးဘၣ်ဖှိၣ်လၢနမဲာ်ညါတက့ၢ်. ကွၢ်ဆိကမိၣ်လၢပှၤကလုာ်အံၤ မ့ၢ်နပှၤဂီၢ်မုၢ်တက့ၢ်. ကစၢ်ယွၤဧၢ, မၤ ဒ်သိးပှၤဂီၢ်မုၢ်သ့ၣ်တဖၣ်အံၤ လၢယဆှၢန့ၢ်နလၤနပီၤနဘျုးနဖှိၣ်ကအိၣ်ဖျါထီၣ် လၢယတၢ်ဆှၢန့ၣ်တက့ၢ်. ဖဲန့ၣ်ကစၢ်ယွၤတဲဒၣ်တၢ်ကတိၤတခါ လၢတဂီၤညါအံၤ ပကမၤလိဒီးဟံးန့ၢ်သကိးသးတၢ်ဂံၢ်တၢ်ဘါလီၤ. ဖဲအဆၢဖိ 14 န့ၣ်, ဒီးစံးဝဲဒၣ်, ယမဲာ်ကလဲၤတၢ်ဒီးနၤ ဒီးယကဒုးအိၣ်ဘှံးနၤလီၤ. ကစၢ်ယွၤစံးဝဲဒၣ်, ယမဲာ်ကလဲၤတၢ်ဒီးနၤလီၤ. ဒီးစီၤမိၤၡ့စံးဝဲဒၣ်ဒ် ကစၢ်ဧၢ, မ့ၢ်နမဲာ်တလဲၤတၢ်ဒီးယၤမး ခီၣ်ကါတကါဒၣ်လဲာ် ယတထွဲဘၣ်နီၤ, တၢ်တမၤတခါဒၣ်လဲာ် ယတမၤဘၣ်နီၤ, မ့ၢ်နမဲာ်တလဲၤတၢ်ဒီးယၤဒ်န့ၣ်, တနံၤညါအံၤ သ့ၣ်ညါလၢယတလဲၤတၢ်လ့ၤတက့ၢ်ဘၣ်. အဃိန့ၣ် တနံၤညါအံၤ ပထံၣ်ဘၣ်ဝဲဒၣ် လၢပျၢၤခရံာ်ဖိသ့ၣ်တဖၣ် ဘၣ်တၢ်ကးတံာ်ဃာ်ဝဲဒၣ်အတၢ်ရ့လိာ်မုာ်လိာ်သးဒီးကစၢ်ယွၤ, ဖဲဆၢကတီၢ်လၢပှၤခရံာ်ဖိသ့ၣ်တဖၣ်ကပာ်ဖှိၣ်ဘါသကိးယွၤလီၤန့ၣ် အဝဲသ့ၣ် ဘၣ်တ့ဝဲဒၣ်ညၣ်အဂီၤ, ဒီးဘၣ်ပာ်ဖှိၣ်ထီၣ်အသး, သၢဂၤလွံၢ်ဂၤ လွံၢ်ဂၤယဲၢ်ဂၤဖိလၢကဘါသကိးတၢ်, ပှၤခရံာ်ဖိလၢအမ့ၢ်ခရံာ်ဖိတံၢ်နီၢ်ကီၢ်ဒီးသ့ၣ်ညါညၣ်အဂီၤ, ဒီးအဝဲသ့ၣ်လဲၤဝဲဒၣ်ဒီးရ့လိာ်မုာ်လိာ်သးလီၤ. အဃိတနံၤအံၤ ပဝဲပှၤစူၢ်က့ၤနာ်က့ၤတၢ်လၢမုၢ်မဆါတနံၤအံၤဒုး တလိၣ်ညၣ်အဂီၤဘၣ်. ပှၤခရံာ်ဖိလၢအလဲၤတၢ်ဒီးကစၢ်ယွၤ အရ့လိာ်သးဒီးကစၢ်န့ၣ် နကွၢ်အတၢ်အိၣ်မူဒီး နသ့ၣ်ညါဝဲဒၣ်န့ၣ်လီၤ. အဃိန့ၣ် တနံၤအံၤဒုး စီၤမိၤၡ့ အဝဲဒၣ်လိၣ်ဘၣ်ဝဲဒၣ်ကစၢ်ယွၤ နမဲာ်မ့ၢ်တလဲၤတၢ်ဒီးယၤဒ်န့ၣ် ယတလဲၤတၢ်ဘၣ်. အဃိတနံၤညါအံၤ ပဝဲသ့ၣ်တဖၣ် ပကစၢ်ခရံာ်သးဘိ ဖဲက့ၤသစ့မနၤ တၢ်သးအလီၢ်န့ၣ် အဝဲဒၣ်ဘါထုကဖၣ်ဒီးတဃ့ဝဲဒၣ်အတၢ်မ့ၢ်တၢ်နီတခါဘၣ်. ကစၢ်ဧၢ, မၤတၢ်လီၤလးတမံၤမံၤလၢယဂီၢ်မး, ဟ့ၣ်ယၤတၢ်စိတၢ်ကမီၤတခါခါမး. ကစၢ်ခရံာ်တဃ့တၢ်ဘၣ်သးနီတခါဘၣ်. မ့မ့ၢ်တခီကစၢ်ခရံာ်ဃ့ဒၣ်ဝဲဒၣ် ကမၤလၢထီၣ်ပှဲၤထီၣ်ဝဲဒၣ် ပၢ်အတၢ်အၢၣ်လီၤအီလီၤဒ်လဲၣ်. အဃိတနံၤအံၤပဝဲလၢအမ့ၢ်ကစၢ်ဖိမုၣ်ဖိခွါ လၢကစၢ်ယွၤအၢၣ်လီၤတၢ်ဒီးပဝဲသ့ၣ်တဖၣ် ဘၣ်သ့ၣ်သ့ၣ်တနံၤအံၤ ပကဃ့လီၤဒီးကစၢ်ဧၢ နတမၤဒံးတၢ်, ကစၢ်ဧၢ နတၢ်ဆၢကတီၢ်တဘၣ်ဒံးဧါ, ကစၢ်ဧၢ နတသ့ၣ်ညါပဘၣ်တူၢ်ဘၣ်ခီၣ်ဘၣ် ပကသးလီတၢ်ပနီၣ်သ့ၣ်တဖၣ်အဂီၢ်ခဲလၢာ်န့ၣ်, တနံၤအံၤကစၢ်ယွၤ အဲၣ်ဒိးတဲပှၤလၢ ယမဲာ်ကလဲၤတၢ်ဒီးနၤလီၤ. အဃိန့ၣ် တနံၤအံၤယမဲာ် ကလဲၤတၢ်ဒီးနၤ, ပှၤလၢယွၤအမဲာ်လဲၤတၢ်ဒီးအီၤသ့ၣ်တဖၣ် အတၢ်အိၣ်မူ လၢလံာ်စီဆှံအပူၤန့ၣ် မ့ၢ်ပှၤဒ်လဲၣ်သ့ၣ်တဖၣ်လဲၣ်. ဒီးပဝဲသ့ၣ်တဖၣ်မ့ၢ်ပပျၢၤဘၣ်ကစီဒီဒ်အံၤဧါ, ပမ့ၢ်ပျၢၤဘၣ်ဒ်အံၤသ့ၣ်ညါ တနံၤအံၤတလိၣ်တၢ်ပနီၣ်အဂၤဘၣ်. မ့ၢ်ကစၢ်ယွၤအိၣ်ဒီးတၢ်အၢၣ်လီၤလၢအစံးဝဲဒၣ်စီၤမိၤၡ့အသိးန့ၣ်, တနံၤအံၤအစံးဝဲဒၣ်နၤန့ၣ်လီၤ. တၢ်ဂ့ၢ်တၢတခါလၢလံာ်စီဆှံဒုးသ့ၣ်နီၣ်ထီၣ်က့ၤပှၤ, ပှၤလၢယွၤအမဲာ်လဲၤတၢ်ဒီးအီၤန့ၣ်, ယွၤအိၣ်ဒီးအီၤ, ယွၤအိၣ်ဒီးနၤလၢကယဲၢ်အတၢ်မၤလီၤ. ပမ့ၢ်ကွၢ်ဝဲဒၣ်ဖဲ 1 မိၤၡ့အဆၢဒိၣ် 21 အဆၢဖိ 22 န့ၣ်, ယကဖးဝဲဒၣ်လံာ်စီဆှံ ဒ်ကစၢ်အကလုၢ်ကထါကဟဲဝဲဒၣ်အသိးန့ၣ်လီၤ. အနီၢ်ဒ်ပနီၢ်န့ၣ် တကြၢးစံးကတိၤတၢ်လဲၣ်ကစၢ်အကလုၢ်ကထါဘၣ်. အဝဲပနီၢ်န့ၣ်ဟးထီၣ်ဒ်ထံကိၢ်တဘျီဘျီ, ထံခုၣ်တဘျီဘျီဒ် မ့မ့ၢ်ကစၢ်အကလုၢ်ကထါမ်ကဆှီဝဲဒၣ်လီၤ. အဃိတနံၤအံၤပဝဲသ့ၣ်တဖၣ် ပတဲအီၤတထီၣ်ဘး ထဲသိးကစၢ်ယွၤ ပာ်လီၤဝဲဒၣ်ဘၣ်. ဘၣ်ဆၣ်ဒ်လဲၣ်ဂ့ၤ ယွၤအသးစီဆှံ ကဒုးနၢ်ပၢၢ်ပှၤန့ၣ်လီၤ. မ်သုတဆိကမိၣ်လၢအဲၣ်လီၤလးစံၣ်တဲၤတဲလီၤတၢ် ဒီးဟ့ၣ်ခီဟ့ၣ်နီၤတၢ်တဂ့ၤ. မ်ပကမ့ၢ်ပှၤသ့ၣ်တဖၣ်လၢပာ်အသးလၢကစၢ်ယွၤအကလုၢ်ကထါ ကတိၤတၢ်ဒီးပဝဲသ့ၣ်တဖၣ်ခီဖျိလၢ တနံၤညါအံၤအတၢ်ကတိၤလၢတဆီတလဲဘၣ်န့ၣ်တက့ၢ်. 1 မိၤၡ့ 21 အဆၢဖိ 22, ဒီးတၢ်မၤအသးလၢအဆၢကတီၢ်ဖဲန့ၣ်, စီၤအဘံၤမ့လ့း, ဒီးအပှၤသုးမုၢ်အခိၣ်စီၤဖံကိလး စံးဘၣ်စီၤအၤဘြၤဟၣ်, ဒီးစံးဝဲဒၣ်, ကယဲၢ်နမၤတၢ်တမံၤလၢ်လၢ်န့ၣ် ယွၤအိၣ်ဒီးနၤလီၤ. အဃိတနံၤအံၤတၢ်နီၤဖးတၢလၢပဒုးသ့ၣ်နီၣ်ထီၣ်လိာ်သကိးပသး, ဒီးတနံၤအံၤပကပာ်အီၤဒ်မ့ၢ်ဝဲဒၣ်ကစၢ်ယွၤ အကလုၢ်ကထါကတိၤတၢ်ဒီးပှၤ, ခီဖျိလၢယွၤအသးစီဆှံဒုးနၢ်ပၢၢ်ပဝဲသ့ၣ်တဖၣ်အဃိန့ၣ်, ယွၤအိၣ်ဒီးနၤလၢကယဲၢ်အမၤတၢ်လီၤ. ပကထံၣ်ဘၣ်ဝဲဒၣ် တနံၤညါအံၤကစၢ်ယွၤလၢအအၢၣ်လီၤတၢ်န့ၣ် အဝဲဒၣ်မ့ၢ်ကစၢ်တဂၤလၢထီဘိ မၤလၢထီၣ်ပှဲၤထီၣ်အတၢ်အၢၣ်လီၤကိးအထံၣ်ဒဲးန့ၣ်လီၤ. အဃိပကကွၢ်ဝဲဒၣ် ပှၤလၢယွၤအမဲာ်လဲၤတၢ်ဒီးသ့ၣ်တဖၣ်အကျါ, ယွၤအခ့အတီပှၤလုၢ် ပကဟံးဆိလၢလံာ်စီဆှံ, ပတတဲာ်အမိၢ်တ့ၢ်ဆိပှၤကညီလၢဘိၣ်ဘၣ်, ပကကွၢ်လၢလံာ်စီဆှံပှၤကညီသ့ၣ်တဖၣ်အကျါန့ၣ်, 2 ၡမူၤအ့လးအဆၢဖးဒိၣ် 5 အဆၢဖိ 19 န့ၣ်, ဖဲစီၤဒၤဝံး အဝဲဒၣ်ကဲထီၣ်စီၤပၤသီသံၣ်ဘှဲအခါန့ၣ်, ကဲထီၣ်စီၤပၤကိၢ်ကိၢ်လၢၤလၢၤဖိဒံးလီၤ. ဒီးပကထံၣ်ဘၣ်လၢ ထံဖိကီၢ်ဖိသ့ၣ်တဖၣ် အဝဲသ့ၣ်ဟဲလၢစီၤဒၤဝံးအအိၣ်, ဒီးတၢ်ကတိၤလၢအကတိၤဝဲဒၣ်ဖဲပကထံၣ်ဘၣ်ဝဲဒၣ် ဖဲ 2 ၡမူၤအ့လး အဆၢဖးဒိၣ် 5, ပကထံၣ်ဘၣ်တၢ်မနုၤမၤသးလဲၣ်န့ၣ် ဖဲပကဖးဝဲဒၣ်ဒ်လံာ်စီဆှံ အတၢ်အိၣ်သးတဲဝဲဒၣ်, ဖဲအဆၢဖိ 10 န့ၣ်, ဒီးစီၤဒၤဝံးလဲၤတၢ်, ဒီးဒိၣ်ထီၣ်, ဒီးယွၤတၢ်သုးမုၢ်အကစၢ်အိၣ်ဒီးအီၤလီၤ. တနံၤညါအံၤတၢ်ဒိၣ်ထီၣ်အိၣ်ဒံးတၢ်ကျဲတဘိလီၤ. ယွၤတၢ်သုးမုၢ်အကစၢ်အိၣ်ဒီးအီၤလီၤ. အဃိတနံၤညါအံၤ ယကွၢ်ခဲအံၤကၠိကရၢၢ် ယဘၣ်မၤလိက့ၤတၢ်လၢတၢ်ကဟုကယာ်ကၠိဖိသ့ၣ်တဖၣ်အအိၣ်, ဘၣ်မနုၤလဲၣ်န့ၣ် ဂီၤခီ 6 နၣ်ရံၣ်တခီဆိၣ်ဝဲသ့ၣ်ဘါယွၤလံ. တဘျီလီၤဒီမါဝၤခဲအံၤ ယပၢၢ်လီၤမံဆိ, တအါတက့ၢ်ပပၢၢ်လီၤ 3 နၣ်ရံၣ်ဘျဲၣ်လီၤ. ပကိးထီၣ်ပဘါတဂီၤညါအံၤဒ် ခီဖျိယဖးလံာ် အရှည်လိၣ်တစဲးဘျီ ကကမၤပကက့ၤဘါ, ဘၣ်မနုၤအဃိလဲၣ်န့ၣ် ပဝဲသ့ၣ်တဖၣ် တ တနံၤညါအံၤ ပတဒိၣ်ထီၣ်ဘၣ်အတၢ်ခူသူၣ်န့ၣ်အိၣ်တၢ်တခါလီၤ. မ့ၢ်တဂီၤညါအံၤနဘါယွၤဝံၤလံဧါ. လၢဟံၣ်ဖိဃီဖိ, မ့ၢ်နဘါယွၤဝံၤလံဧါ လၢနတၢ်ရ့ဒီးကစၢ်ယွၤ, နမ့ၢ်တဘါဘၣ်ဒံးကစၢ်ယွၤ, ဒ်တနံၤညါအံၤ လံာ်စီဆှံသိၣ်လိပှၤလၢ နဒိၣ်ထီၣ်တသ့ဘၣ်. အစီၤဒၤဝံးဒိၣ်ထီၣ်တၢ်လၢတၢ်ပျဲၢ်, အဝဲဒၣ်လဲၤတၢ်ဒီးကစၢ်ယွၤလီၤ. အဃိအဝဲဒၣ်အတၢ်လဲၤတၢ်ဒီးကစၢ်ယွၤအံၤန့ၣ် လံာ်စီဆှံအဖျၢၣ်တခါအံၤဘၣ်သ့ၣ်သ့ၣ်, လၢမဲာ်ညါယတတဲဘူးဘၣ်. ဒီးပှၤဂၤဒ်ကတဲဘူးဧါ တတဲဘူးဧါ ဒ်ယတသ့ၣ်ညါဘူး, နာ်သက့ ယကမၢကမၣ်, ယဖး 22 ဂီၤတဂီၤမး လံာ်စီဆှံတဖျၢၣ်ခါယထံၣ်. အဃိန့ၣ် ဖဲစီၤဒၤဝံးကဲထီၣ်စီၤပၤဘျီန့ၣ်, ပှၤဖလ့ၡသးသ့ၣ်တဖၣ်နၢ်ဟူဝဲဒၣ်ဘျီ, ပာ်ဖှိၣ်ထီၣ်ဝဲဒၣ်အသုးမုၢ်သံၣ်ဘိဒီးဟဲတလၢ်ထီၣ်ဃီအသး, လၢကဟဲဒုးတၢ်ဒီးစီၤဒၤဝံးလီၤ. ဖဲန့ၣ်ပကထံၣ်ဘၣ်ဝဲဒၣ်ဖဲအဆၢဖိ 19, ခံၡမူၤအ့လးအဆၢဖးဒိၣ် 5 အဆၢဖိ 19 န့ၣ်, ဒီးစီၤဒၤဝံးသံကွၢ်တၢ်လၢယွၤ, တနံၤညါအံၤ တၢ်ကီတၢ်ခဲ တၢ်ပျံၤတၢ်ဖုး တၢ်ဆီၣ်သနံးမ့ၢ်အိၣ်ဒီးပဝဲဒူၣ်ဖိထၢဖိန့ၣ်, တနံၤညါအံၤတၢ်အဆိကတၢၢ် မ့ၢ်ဒၣ်နသံကွၢ်တၢ်လၢကစၢ်ယွၤဝံၤလံဧါ. ဒီးစံးဝဲဒၣ်, ယဘၣ်လဲၤထီၣ်ဆူပှၤဖလ့ၡသးဖိအအိၣ်န့ၣ်ဧါ. အခီပညီကစၢ်မ့ၢ်တဲလဲၤထီၣ်န့ၣ် တမ့ၢ်ကလဲၤဝဲအံၤ အဝဲသ့ၣ်ညါဝဲဒၣ် အတၢ်အိၣ်မူန့ၣ်မ့ၢ်ဒၣ်ဒ်မုၢ်ဂၢ်ပကစၢ်ခရံာ်လၢက့ၤသုစ့မနၤ, အဝဲဒၣ်တမၤပှဲၤအတၢ်လိၣ်နီတခါဘူး, မ့ၢ်ဒၣ်ပှၤလၢကမၤပှဲၤယွၤအတၢ်လိၣ် အဝဲဒၣ်ဘါထုကဖၣ်ဝဲဒၣ်န့ၣ်လီၤ. အဃိန့ၣ်တဲဝဲဒၣ်ဒ်လဲၣ်, နကဟ့ၣ်လီၤကွံာ်အီၤလၢယစုပူၤဧါ. ဒီးယွၤစံးဘၣ်စီၤဒၤဝံး, လဲၤထီၣ်တက့ၢ်, အဂ့ၢ်ဒ်အံၤ, ယကဟ့ၣ်လီၤကွံာ်ပှၤဖလ့ၡသးဖိ လၢနစုပူၤသပှၢ်တၢၢ်လီၤ. စီၤဒၤဝံးဟဲဝဲဆူဘၤလးပြၤစံၣ် တၢ်ကတိၤတခါအံၤလီၤ. ဘၤလးပြၤစံၣ်, တနံၤညါအံၤန့ၣ် ပကထံၣ်ဘၣ်ဝဲဒၣ် တၢ်ကတိၤတဖျၢၣ်အံၤ, ဒီးပမ့ၢ်ကွၢ်ဝဲဒၣ်လၢဧ့ၤဘြံၤကျိာ် တၢ်က့ၤ translate ဝဲဒၣ်ဒ်လဲၣ်န့ၣ်, ကစၢ်လၢဘၣ်ထွဲဒီးတၢ်ဂုၤထီၣ်ပသီထီၣ်လၢအရ့ဒိၣ်, တနံၤညါအံၤကစၢ်ယွၤန့ၣ် အဲၣ်ဒိး upgrade ဝဲဒၣ်ပှၤန့ၣ် မ်ပတဖးလံာ်စီဆှံဃီ, ကစၢ်ယွၤအဲၣ်ဒိးဒုးဒိၣ်ထီၣ်ပှၤလၢတၢ်အရ့ဒိၣ်လၢတၢ်မနုၤလဲၣ်ယဖိ, တနံၤညါအံၤရ့ဒီးယၤ ယက upgrade နၤ. တနံၤညါအံၤတၢ်ပီးတၢ်လီလၢ out of date န့ၣ်, ယဲနာ်က့ယသုတမုာ်, သုလၢတမ့ၢ်သုသုတမုာ်, နာ်က့တနံၤညါအံၤပ out of date လၢကစၢ်ယွၤအမဲာ်ညါမး တနံၤညါအံၤ, ပဘၣ်မၤတၢ်မူထီၣ်ဂဲၤထီၣ်ကိးမုၢ်နံၤဘၣ်ပဝၤမးကန့ၢ်လီၤ. အဂ့ၢ်ဒ်လဲၣ်, ဖဲပကထံၣ်ဘၣ်ဒၣ် ဝ့ၢ်လၢအမ့ၢ်ဒၣ် ဘၤလးပြၤစံၣ် တဲဝဲဒၣ်ဒ်လဲၣ်, စီၤဒၤဝံးကျီကွံာ်ဖဲန့ၣ် ဒီးစံးဝဲဒၣ်, ယွၤဘၢၣ်ဖျိတၢ်လၢယမဲာ်ညါ, လၢယဒုၣ်ဒါအဖီခိၣ်, ဒီးထံဘၢၣ်ဖျိတၢ်အသိးန့ၣ်လီၤ. မၤသးဒ်န့ၣ်ဒီး ယုၢ်ဝဲဒၣ်အလီၢ်အမံၤလၢ ဘၤလးပြၤစံၣ်လီၤ. အဝဲဒၣ်လဲၤဒုးတၢ်ဒီးကစၢ်ယွၤ ခွင့်ပြု, ကစၢ်ယွၤသ့ၣ်ညါလဲၤ, ဖဲန့ၣ်ပကထံၣ်ဘၣ်ဒၣ်လၢကစၢ်ယွၤဒုးဒိၣ်ဝဲဒၣ်ထံ, စီၤဒၤဝံးဒုးဘၣ်တၢ်ခးစှၤစှၤလီၤ. ယွၤဒုးဒိၣ်ဝဲဒၣ်ထံဒီးဒုၣ်ဒါသ့ၣ်တဖၣ်သံဝဲခဲလၢာ်ခဲဆ့ဒီး စီၤဒၤဝံးဒုးဝဲဒၣ်အဝ့ၢ်တခါန့ၣ်အမံၤလၢ ဘၤလးပြၤစံၣ်, အခီပညီန့ၣ်မ့ၢ်ဒၣ် ကစၢ်ယွၤလၢ ဂုၤထီၣ်ပသီထီၣ်လၢတၢ်ရ့ဒိၣ်န့ၣ်လီၤ. အဃိတနံၤအံၤပဝဲသ့ၣ်တဖၣ် update တၢ်ကမၤအသးပဝဲသ့ၣ်တဖၣ် ပကွၢ်ဒၣ်သ့, တၢ်ကမၤအသးပဝဲသ့ၣ်တဖၣ် ပဃုသ့ၣ်ညါဒၣ်တၢ်ကစီၣ်သ့ၣ်တဖၣ်အကျါန့ၣ်, တနံၤညါအံၤ upgrade ပသးဒ်စီၤပၤဒၤဝံး, ပှၤလၢယွၤအမဲာ်လဲၤတၢ်ဒီး ဒ်ကစၢ်ယွၤတဲစီၤမိၤၡ့အသိးန့ၣ် ပတထံၣ်ဘၣ်စီၤမိၤၡ့အိၣ်တ့ၢ်လၢပှၤဂီၢ်မုၢ်အလီၢ်ခံနီတဘျီ, ပဝဲပ out of date လၢတၢ်ခဲလၢာ်လီၤ. အဃိတနံၤအံၤပဝဲသ့ၣ်တဖၣ် လၢနီၢ်သးန့ၣ် ပဝဲသ့ၣ်တဖၣ် ကစၢ်ယွၤလၢအဂုၤထီၣ်ပသီထီၣ်လၢတၢ်အရ့ဒိၣ်လၢအမ့ၢ်ဒၣ် ဘၤလးပြၤစံၣ်အဝ့ၢ်န့ၣ် တုၤခဲအံၤထံး လံာ်စီဆှံ ပာ်ဖျါဝဲတၢ်လီၢ်အတိအကျမ့ၢ်တဖျါဘၣ်ဆၣ်, စီၤဒၤဝံးဒုးယုၢ်တ့ၢ်ဝဲဒၣ် ကစၢ်ယွၤမ့ၢ်ကစၢ်လၢအဂုၤထီၣ်ပသီထီၣ် လၢဒ်ပှၤလၢအလဲၤတၢ် လၢအကလုၢ်ကထါအသိးန့ၣ် အဝဲဒၣ်မၤဝဲလီၤ. ကဲ, ပှၤဖလ့ၡသးဖိဆူဘျီကဟဲအသီတဘျီဘျီသု, ပကထံၣ်ဘၣ်ဒၣ်ခံဘျီတဘျီဖဲအဆၢဖိ 21 ဒီးလီၢ်ခံန့ၣ် ဟဲထီၣ်ခံဘျီတဘျီလီၤ. စီၤမုၢ်ဃၢ်ယဘါထုကဖၣ်ဃာ်ဝံၤလံန့ၣ်, အဃိယမၤလိန့ၢ်တၢ်, မၤကတနံၤ ယထံၣ်သရၣ်မုၣ်သရၣ်ဒိၣ်သ့ၣ်တဖၣ်အီၣ်မ့ၤလီၤ ယဲနာ်က့လဲၤနုာ်အီၣ်တၢ် အီ ပှၤဘါထုကဖၣ်ဃာ်ဝံၤလံယအီၣ်, ဘၣ်ဆၣ်ယဖိမ့ၢ်ဟဲဘျီဘါထုကဖၣ်အီၣ် ဆဲဃဲးမး, တနံၤညါအံၤဝဲပအီၣ်မ့ၤ တခွးဝံၤတခွးန့ၣ် ပစၢၤသၢဒၣ်လၢဘၣ်ဃီအတၢ်ဘါထုကဖၣ်လီၤ. အသီတခွးဃီပတဘါယွၤ, အိ ယမၤလိန့ၢ်တၢ်မၤလိဖးဒိၣ်တခါ, တနံၤညါအံၤမ့ၤတခွးတခွးအဂီၢ်န့ၣ် ဘၣ်ဘါထုကဖၣ်တဘျီစံးတဘျီစံး, ဘၣ်မနုၤလဲၣ် စီၤဒၤဝံးတၢ်ဒုးခံဘျီတဘျီဒုၣ်ဒါခဲအံၤအဆဲးလီၤန့ၣ်နီၤ, အဆဲး ဖဲန့ၣ်န့ၣ် အဝဲဒၣ်တဲဒၣ် အိ ယဘါထုကဖၣ်ဝံၤလံမ့ၢ်မုၢ်ကၢၢ်, ကစၢ်ယွၤတဲယၤ ဘၣ်လးပြၤစံးဝံၤလံမ့ၢ်, ဘၣ်ဆၣ်စီၤဒၤဝံးအဝဲဒၣ်မ့ၢ်ပှၤတဂၤလၢ အကြ့သးထီဘိ သ့ၣ်ညါဝဲဒၣ်ယွၤအမဲာ်န့ၣ် ကကတိၤတၢ်ဒ်လဲၣ်. ဖဲဒုၣ်ဒါဟဲခံဘျီတဘျီန့ၣ် ပကထံၣ်ဘၣ်ဖဲ 22 န့ၣ် ပှၤဖလ့ၡသးဟဲထီၣ်ကဒီးတစုသလၤထီၣ်အသး လၢကစၢၢ်ဆူရၤဖးအပူၤလီၤ. ဖဲန့ၣ်စီၤဒၤဝံးသံကွၢ်ကဒီးတၢ်လၢယွၤလီၤ. ကၢၢ်သံကွၢ်တၢ်လၢကစၢ်ယွၤတဂ့ၤ. ပှၤတနီၤနီၤသံကွၢ်တၢ်ဆူမၤဆူၣ်ဘၣ်ဆၣ်ကစၢ်ယွၤဂ့ၢ်တဖၣ်နီတဖျၢၣ်. အဃိန့ၣ် တနံၤညါအံၤန့ၣ် ပထံၣ်ဘၣ်တၢ်မနုၤလဲၣ်န့ၣ်, ဖဲန့ၣ်န့ၣ် ကစၢ်ယွၤတဲစီၤဒၤဝံးအံၤတခါ, စီၤဒၤဝံးသံကွၢ်တၢ်လၢယွၤ, ဒီးအဝဲဒၣ်စံး, ယဘၣ်လဲၤထီၣ်, ယဘၣ်လဲၤထီၣ်ဘၣ်, အအံၤတခါန့ၣ် နတဘၣ်လဲၤထီၣ်ဘၣ်. ကစၢ်ယွၤတဲသံကွၢ်တၢ်လၢယွၤ, နတဘၣ်လဲၤထီၣ်ဘၣ်, နဘၣ်တရံးလၢအဝဲသ့ၣ်အချၢဃံ, ဒီးဟဲဆူအအိၣ်သဃီၤဒီး ပံၤသကိးဘၣ်, ပံၤသကိးပကၤတဖၣ်တက့ၢ်. ဆိုတော့ တနံၤညါအံၤန့ၣ် ပံၤသကိးပကၤ, တၢ်ကတိၤခါနါစိၤပတနၢ်ဟူဘူးဘၣ်နီၤ, ဒီးပတနါစိၤထံၣ်အီၤကီးဘၣ်. ဆိုတော့န့ၣ် ဖဲန့ၣ်တၢ်လၢပမၤလိန့ၣ်ကဒီးတၢ်မနုၤလဲၣ်, အအံၤတခါဒုတဘၣ်လဲၤထီၣ်န့ၣ်, ဒ်သိးမုၢ်ကၢၢ်ပတမၤတခါလဲၤထီၣ်လၢမဲာ်ညါဒုၣ်တၢ်ဒီးထံကစၢ်ယွၤကမၤနၢၤဒုတဘၣ်ဆိကမိၣ်န့ၣ်, အခဲခါလဲၤလၢအလီၢ်ခံ, အဃိကစၢ်ယွၤအ strategy, ကစၢ်ယွၤအဗျူဟာန့ၣ် တဘျီတဘျီတဒ်သိး, တနံၤအံၤကဒ်လဲၣ်နၤဒ်လဲၣ်, လဲၤခံသံကွၢ်ကဒီး အဝဲဒၣ်ကအိၣ်ဒီးတၢ်ရဲၣ်တၢ်ကျဲၤအသီတခါလၢအလၤကပီၤ, ကစၢ်ယွၤမၤတၢ်ခဲလၢာ်လၢအလၤကပီၤ, အဃိတနံၤအံၤ ဟ့ၣ်ခီဟ့ၣ်နီၤကစၢ်လၢတၢ်န့ၣ် ယွၤအလၤကပီၤအဂီၢ်လီၤ. ကစၢ်ယွၤတနံၤအံၤန့ၣ် ကမၤတၢ်ဒီးအကလုၢ်ကထါအံၤလၢအလၤကပီၤ, ဖဲန့ၣ်န့ၣ် တၢ်လၢအဝဲဒၣ်တဲဝဲဒၣ်, သုကထံၣ်သ့ၣ်အစီၣ် ဒီးသုကထံၣ်ဝဲဒၣ်သ့ၣ်အစီၣ်သ့ၣ်တဖၣ် ဖဲဟူးဝးထီၣ်ဒီးအကလုၢ်သီၣ်လံန့ၣ် လဲၤထီၣ်ဒုးဆးခီတၢ်, ဖဲန့ၣ်န့ၣ်တၢ်မနုၤလဲၣ်, ကစၢ်ယွၤကဟ့ၣ်သုတၢ်မၤနၢၤလီၤ. အိ မုၢ်ကလၢထံ, အခဲလၢသ့ၣ်အစီၣ် အခီပညီန့ၣ် တနံၤအံၤကစၢ်ယွၤန့ၣ် ပၢတၢ်ခဲလၢာ်လီၤ. အတခါမၤလၢကလံၤနၤဧၢ အဝဲမၤတၢ်လၢကလံၤအဃိန့ၣ် ပကထံၣ်ဘၣ်လၢတၢ်ကတိၤလၢစီၤဒၤဝံးတဲဝဲဒၣ်တၢ်မနုၤလဲၣ်, ဝံၤလၢအမ့ၢ်ဒၣ် ပံၤသကိးပကၤ, ပံၤသကိးပကၤ, တဖးညီနုၢ်ဝဲန့ၣ် ပဖးတပံၤအီၤ, ဆိုတော့ အဝဲဒၣ်ယူၤဝဲဒၣ်တၢ်လီၢ်တခါန့ၣ်အမံၤ, အဃိန့ၣ်ကစၢ်တဲလဲၣ်, ဖဲသုနၢ်ဟူဝဲဒၣ်သ့ၣ်တခါအစီၣ်ဟူးဝးထီၣ်ဒီးအကလုၢ်သီၣ်လံန့ၣ်, ယွၤကလဲၤလၢနမဲာ်ညါ, ယဲယသဘောကျကဒီးတၢ်တခါအံၤလီၤ. တနံၤညါအံၤ 2024, ပဝဲသ့ၣ်တဖၣ် ပတဲပလဲၤတ့ၢ်တၢ်လီၤ, နာ်က့နလဲၤတၢ်တမ့ၢ်ဘၣ်, ကစၢ်ယွၤလဲၤလၢနမဲာ်ညါန့ၣ်လီၤ. ဖဲတဲလဲၣ်, ယွၤကလဲၤလၢနမဲာ်ညါ ဒ်သိးအကကျီကွံာ်ပှၤဖလ့ၡသးဖိအသုးမုၢ်လီၤ. အဃိတနံၤညါအံၤ, ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် လံာ်စီဆှံသိၣ်လိပှၤလီၤတံၢ်လီၤဆဲး ပှၤလၢအလဲၤတၢ်ဒီးကစၢ်ယွၤ, ပှၤလၢယွၤအမဲာ်လဲၤတၢ်ဒီးသ့ၣ်တဖၣ်အံၤ, ဘၣ်ထံၣ်ဘၣ်အတၢ်အိၣ်မူလၢအတၢ်သူၣ်ပူၤသးဒီးကစၢ်ယွၤန့ၣ် တၢ်မၤအသးတၢ်မၤနၢၤတၢ်လဲၣ် တခါတခါန့ၣ်ဒၣ်မလဲၣ်, အဝဲဒၣ်ကစၢ်ယွၤဟ့ၣ်အီၤတၢ်လီၤဆီန့ၣ်လီၤ. အဃိန့ၣ်ထီဘိတၢ်လၢယမၤလိန့ၢ်တၢ်မၤလိ ပဝဲသ့ၣ်တဖၣ်ပဘူၣ်သကိးဘါသကိးယွၤ လၢကညီကျိာ်တၢ်ဘူၣ်တၢ်ဘါ ဂီၤခီဒၣ် အါတက့ၢ်ပှၤဘါသကိးတၢ်ဒီးပှၤလၢ ဒွံပြဲသ့ၣ်တဖၣ်န့ၣ်, ဘၣ်သ့ၣ်ပှၤတနီၤနီၤဒ်ကပာ်သူၣ်ပာ်သးတပာ်သူၣ်ပာ်သးထဲတဘၣ် မ့မ့ၢ်ပဝဲ ပှၤလၢအမၤသကိးတၢ်သ့ၣ်ညါ တနံၤတနံၤ ပထံပကီၢ် connection မးတဂ့ၤန့ၣ်, မ့ၣ်အူလၢတဂ့ၤဂီၢ်, ပဝဲလၢပတဂ့ၤဂီၢ်, မတၤမးတဂ့ၤ, ဘၣ်ဆၣ်တနံၤညါအံၤ တၢ်လၢယထံၣ်ဘၣ် တနံၤတနံၤ ပဘါယွၤသ့ဒီးတုၤခဲအံၤထံၣ်န့ၣ်, ပ connection မ့ၢ်ဂ့ၤ ပတၢ်ဘူၣ်တၢ်ဘါယွၤ ပတပာ်ထီၣ်ဘၣ်နီတသီဒ်န့ၣ် တၢ်အရ့ဒိၣ်ကတၢၢ်လၢပဝဲသ့ၣ်တဖၣ်ပနၢ်ပၢၢ်န့ၣ်မ့ၢ်ဒၣ် ပအးလီၤတၢ်ဘူၣ်တၢ်ဘါအဆိလၢကစၢ်ယွၤအစုပူၤလီၤ. အဃိန့ၣ် ပထံၣ်ဘၣ်လၢယွၤအမဲာ်လဲၤတၢ်ဒီးပဝဲသ့ၣ်တဖၣ်အဃိန့ၣ်, ပဝဲသ့ၣ်တဖၣ် ပထံၣ်ဘၣ်ဝဲဒၣ်လၢပတၢ်ဘူၣ်တၢ်ဘါ ဒီးပတၢ်ရ့လိာ်မုာ်လိာ်သးဒီးကစၢ်ယွၤန့ၣ်, ကစၢ်ယွၤအလၤကပီၤအိၣ်ဖျါ တမ့ၢ်လၢပလၤကပီၤအိၣ်နီတခါ ပဝဲတၢ်မနုၤမးဒိၣ်, တၢ်အိၣ်ဒီးပှၤန့ၣ်အိၣ်ဒၣ်ကစၢ်ယွၤ လၢပဆီၣ်လီၤပသးလၢအမဲာ်ညါန့ၣ်လီၤ. အဃိန့ၣ် ဒ်ပကထံၣ်ဘၣ်ဝဲဒၣ်မုၢ်ကၢၢ် ပှၤကရၢအစီၤပၤ လၢပကထံၣ်ဘၣ်ဝဲဒၣ် မုၢ်ကၢၢ်ဖဲ 2 မိၤၡ့, ပကထံၣ်ဘၣ်ဒၣ်ဖဲ လံာ် 2 မိၤၡ့ အဆၢဖးဒိၣ် 21 အဆၢဖိ 22 န့ၣ်, ကရၣ်အစီၤပၤ လၢ 1 မိၤၡ့ 21 အဆၢဖိ 22 န့ၣ် ကရၣ်အစီၤပၤတဲဝဲဒၣ် စီၤအၤဘြၤဟၣ်, နဲမ့ၢ် ယထံၣ်လၢကယဲၢ်တၢ်လၢနမၤတမံၤဂ့ၤတမံၤဂ့ၤန့ၣ် ကစၢ်ယွၤအိၣ်ဒီးနၤအဃိဒီး အၢၣ်လီၤတၢ်ဒီးယၤ လၢယဖိတစိၤဘၣ်တစိၤ တစိၤဘၣ်တစိၤန့ၣ် နကမ့ၢ်ပှၤလၢအမၤသကိးတၢ် အဂ့ၢ်ဒ်လဲၣ် ယသ့ၣ်ညါ နဘၣ်ဆိၣ်ဂ့ၤလၢကစၢ်ယွၤလီၤ. ဖဲန့ၣ်စီၤအၤဘြၤဟၣ်န့ၣ် အဝဲဒၣ်ဟံးထီၣ်ဒၣ်သိဖိ ဒီးဟံးထီၣ်ဒၣ်တၢ်လုၢ်လီၢ်တခါန့ၣ် ဒီးအဝဲဒၣ်ဟ့ၣ်လီၤဒၣ်ကရၣ်အစီၤပၤ ပထံၣ်ဘၣ်ဝဲဒၣ်လၢအမ့ၢ်ဒၣ် ပကထံၣ်ဘၣ်ဒၣ်လၢအမ့ၢ်ဒၣ်စီၤဖံကိလး အဝဲဒၣ်ဟ့ၣ်လီၤဝဲဒၣ် ဒီးတဲဘၣ်မနုၤအဃိနမၤတၢ်အံၤလဲၣ်. ဖဲန့ၣ်စီၤ ပကထံၣ်ဘၣ်လၢစီၤအဘံမ့လၢးအကုၢ်အပှၤန့ၣ်ဟံးန့ၢ်ဝဲဒၣ် ဒီးပကထံၣ်ဘၣ်ဒၣ်လၢ စီၤအၤဘြၤဟၣ်န့ၣ်ဟ့ၣ်ဘျီတဲမနုၤလဲၣ်, ယခူၣ်ထံပူၤ, ဒီးနခ့နပှၤသ့ၣ်တဖၣ်ဟဲမၤတံာ်တာ်ယၤ, ဒီးဖဲန့ၣ်ကရၣ်အစီၤပၤန့ၣ်တဲဝဲဒၣ်, တၢ်ဂ့ၢ်တခါအံၤပှၤတတဲဘၣ်ယၤနီတခါဘၣ်. အဃိ လၢနတဲဘၣ်ယၤတၢ်အဆိကတၢၢ်ခဲအံၤအဃိန့ၣ်, ယကက့ၤ ဒီးမၤဘၣ်လိာ်ဘၣ်စးက့ၤ ယဖိယလံၤသ့ၣ်တဖၣ်, ဒီးတၢ်လီၢ်လၢအဝဲသ့ၣ်ခံဂၤအၢၣ်လီၤအသးန့ၣ် တၢ်လီၢ်တခါန့ၣ်ကိးဝဲဒၣ်အမံၤလၢ ဘ့ၡဘၤလီၤ. တုၤလၢမုၢ်မဆါတနံၤအိၣ်လီၤ. တၢ်အၢၣ်လီၤအီလီၤလၢအဝဲသ့ၣ်ခံဂၤမၤသကိးဝဲဖဲန့ၣ်န့ၣ် မ့ၢ်ဒၣ်ထံပူၤလၢစီၤအၤဘြၤဟၣ်ခိၣ်ဝဲဒၣ်နွံပူၤတပူၤ လၢမ့ၢ်ဒၣ်တၢ်ပနီၣ်ထံဟဲထီၣ်န့ၣ်လီၤ. အအံၤမ့ၢ်ဝဲဒၣ်ပှၤလၢစီၤပၤဒၣ်လဲာ်ခူၣ်ထံတန့ၢ်, မတၤဂ့ၤမတၤဂ့ၤခူၣ်ထံတန့ၢ်န့ၣ် ယွၤအမဲာ်လဲၤတၢ်ဒီးယွၤအပှၤကညီ ဒီးတၢ်လၢအဝဲမၤဝဲသ့ၣ်တဖၣ်အံၤန့ၣ် ကစၢ်ယွၤအိၣ်ဒီးအီၤန့ၣ်လီၤ. အဃိန့ၣ် မ့ၢ်တၢ်လၢ ပထံၣ်ဘၣ်အီၤလၢလံာ်စီဆှံပူၤလၢ စီၤမိၤၡ့ကစၢ်ဒၣ်ယမဲာ်ကလဲၤတၢ်ဒီးနၤလီၤ. တၢ်ဂ့ၢ်ခံခါတခါ လၢပထံၣ်ဘၣ်အီၤန့ၣ် ပှၤလၢယွၤအမဲာ်လဲၤတၢ်ဒီးအီၤန့ၣ် တသံဘၣ်, မ့မ့ၢ် မ့ၢ်ပှၤလၢပှၤအုၣ်က့ၤခီၣ်က့ၤတၢ်န့ၣ်လီၤ. ပကဖးဖဲလံာ်စံၣ်ညီၣ်ကွီၢ် အဆၢဖးဒိၣ် 6 အဆၢဖိ 14, ပမ့ၢ်ကွၢ်တၢ်အိၣ်သးအဆ့ၣ်န့ၣ်တဂ့ၤ. ဘၣ်မနုၤလဲၣ် စီၤပထံၣ်ညါဘၣ်လၢဖဲစီၤကံဒိၣ် အဝဲဒၣ်ဘၣ်မၤအီၣ်တၢ်လၢတၢ်ခူသူၣ်ခူလံာ်, ဘၣ်လဲၤအိၣ်လၢကစၢၢ်ကဆူးလၢၢ်ကဆူး, ဘၣ်လဲၤပျၢ်ဝဲဒၣ်ဘုစူၣ်ဖဲန့ၣ်အခါ ကစၢ်ယွၤအကလုၢ်ဟဲလီၤ လၢသုးဖိလၢအဆူၣ်တဂၤဧၢ, ဖဲန့ၣ်စီၤကံဒိၣ်တဲကစၢ်ယွၤဧၢ, နမ့ၢ်အိၣ်ဒီးပှၤဘၣ်မနုၤအဃိ ဘၣ်ကွၢ်ဆၢၣ်မဲာ်တၢ် ဘၣ်ပျံၤဘၣ်ဖုး ဘၣ်အိၣ်လၢသ့ၣ်ကဆူးဝၣ်ကဆူး လၢၢ်ကဆူးလ့ကဆူးလဲၣ်. ဖဲန့ၣ်ပကထံၣ်ဘၣ်ဝဲဒၣ် နီၢ်ဖဲစံၣ်ညီၣ်ကွီၢ် 6 အဆၢဖိ 14 န့ၣ်, ဒီးယွၤကွၢ်အီၤဒီးစံးဝဲဒၣ်, လၢတၢ်လဲၤတၢ်လၢနဂံၢ်ဆူၣ်နဘါဆူၣ်အံၤတက့ၢ်. နကအုၣ်က့ၤခီၣ်က့ၤပှၤအံၣ်စရ့လး လၢပှၤမံဒံယၤဖိစုပူၤလီၤ. ယမၢလီၤနၤတမ့ၢ်ဘၣ်. နတသံဘၣ်. လၢတၢ်ကွၢ်ဆၢၣ်မဲာ်တခါအံၤအပူၤန့ၣ် စံးဆၣ် နတသံဘၣ်. မ့မ့ၢ်တခီန့ၣ် နကကဲထီၣ်ပှၤအုၣ်က့ၤခီၣ်က့ၤတၢ်န့ၣ်လီၤ. အဃိတနံၤညါအံၤ ကစၢ်ယွၤအကလုၢ် လၢအၢၣ်လီၤတၢ်ဒီးပှၤအံၤ ပဝဲလၢကစၢ်ယွၤပာ်မူပှၤတနံၤညါအံၤ စံးဆၣ် ပတသံ, ပမ့ၢ်သံနာ်က့ ကမ့ၢ်လၢကစၢ်ယွၤအလၤကပီၤလီၤ. တနံၤညါအံၤ ပကဘၣ်ကဲထီၣ်ပှၤအုၣ်က့ၤခီၣ်က့ၤတၢ် လၢပပှၤကလုာ်အဂီၢ်, လၢပှၤလၢအလိၣ်တၢ်မၤစၢၤသ့ၣ်တဖၣ်အဂီၢ်လီၤ. အဃိန့ၣ် ပကထံၣ်ဘၣ်ဝဲဒၣ် စီၤကံဒိၣ် တဲကစၢ်ဧၢ, နမ့ၢ်အိၣ်ဒီးယၤအနီၢ်ကီၢ်န့ၣ် အက့ၤခီယၤတဘျီ, ယကလုၢ်ထီၣ်တၢ်, ဒီးတၢ်လုၢ်ထီၣ်လၢယလုၢ်လီၢ်တခါအံၤန့ၣ် နစိနကမီၤမ့ၢ်အိၣ်ဖျါဒံး, ယကနာ်နၤ, ဒီးယကမ့ၢ်ပှၤလၢအလဲၤဒံး, နဟ့ၣ်ယၤ တၢ်စိတၢ်ကမီၤလၢအမ့ၢ်ယကလဲၤတၢ်လၢယဂံၢ်ဆူၣ်ဘါဆူၣ်လီၤ. ဖဲန့ၣ်မူခိၣ်ကလူးန့ၣ်ခီအဝဲဒၣ်က့ၤန့ၣ်, မူခိၣ်ကလူးခီအီၤန့ၣ်လီၤ. ဖဲန့ၣ်ယမၤလိန့ၢ်တၢ်မၤလိတခါ, တယဲမ့ၢ်ကစၢ်ယွၤမ့ၢ် ကခီပှၤ, အိ ယဖိတဂၤအံၤမ့ၢ် ခဲလၢာ်မးကဟဲလၢယအိၣ်လဲၣ်, ယဖိတဂၤအံၤခဲလၢာ်မးကကတိၤတၢ်ဒီးယၤလဲၣ်, ခီဝဲဖီၣ်ထီၣ် phone အိၣ်လီၤဖီၣ်ထီၣ်ဒီးမ့ၤသပၢၤ, ဖီၣ်ထီၣ်ဒီးမ့ၤခွး, ဖီၣ်ထီၣ်ဒီးထံချီခွး, တကးဒံးဘၣ်ဖီၣ်ထီၣ်ဒီး motorcycle တနီၤဖီၣ်ထီၣ်ကါ, တနီၤဝံၤဘျီန့ၣ်တၢ်မနုၤလဲၣ်, အအံၤဘျီဒ်ဂၤတၢ်မၤဝံၤဃာ်လံ ဟးကီလံန့ၣ် 9 နၣ်ရံၣ်ကဒိလံန့ၣ်, ကမံကဖီၣ်ထီၣ်ကီယၤ ကဖးထီၣ်လံာ်စီဆှံ, တမ့ၢ်အါထီၣ်ဘၣ် က့ၤကွၢ်ကဒီးဝဲဒၣ် One Championship ဒ်သိးယၤစါ, ကွၢ်ဘီလိဝဲလီၤန့ၣ် ဒီတနၤမံဘၣ် အိ 24 နၣ်ရံၣ် ယဂီၤတၢ်ဆၢကတီၢ်တအိၣ်မးနီတကတီၢ်, ကစၢ်ယွၤခိးဝဲဒၣ် စီၤကံဒိၣ် လၢအဝဲဒၣ်ကဟဲက့ၤစိာ်ဝဲဒၣ်တၢ်လုၢ်ဖဲန့ၣ် ပကထံၣ်ဘၣ်လၢစီၤကံဒိၣ်န့ၣ် ကတဲာ်ကတီၤဝဲဒၣ် မဲာ်တဲးလဲး ဒီးကိၣ်ဘ့ၣ်ဘၣ်, ဖဲန့ၣ်ပကထံၣ်ဘၣ်ဒၣ်န့ၣ် ယွၤအကလုၢ်န့ၣ်ခီ ဒီးဖဲအလုၢ်ထီၣ်တၢ်န့ၣ် ပထံၣ်ဘၣ်လၢမ့ၣ်အူကလုၢ်န့ၣ် ဒီးတၢ်ဖံးတၢ်ညၣ်ခဲအံၤ လုၢ်ထီၣ်ဝဲဒၣ်ဒီး စီၤကံဒိၣ်ထံၣ်ဝဲဒၣ်လၢတၢ်မနုၤလဲၣ် ကစၢ်ယွၤတူၢ်လိာ်အတၢ်လုၢ်လီၤ. အဃိန့ၣ် တနံၤတနံၤ အဝဲသ့ၣ်အတၢ်လဲၤတၢ်အံၤန့ၣ် အိၣ်ဒီးတၢ်ပနီၣ်, မုၢ်ဂီၤလၢမုၢ်ဂီၤယဖးဝဲဒၣ် စီၤဒၤဝံးနာ်က့ အဝဲကလဲၤတၢ်အိၣ်ဒီးတၢ်ပနီၣ်, နဲတနံၤအံၤနအိၣ်ဒီးတၢ်မနုၤအပနီၣ်လၢယွၤမဲာ်လဲၣ်, ဖဲပကထံၣ်ဘၣ်ဒၣ် ကစၢ်ယွၤအကလုၢ်တဂၤလီၣ်ဖျါထီၣ်သးဝံၣ်လီၤန့ၣ် စီၤကံဒိၣ်န့ၣ် အဝဲဒၣ်တၢ်လီၢ်တခါန့ၣ် အမံၤကိးဝဲဒၣ်လၢ ယွၤၡလိၤ, ပမ့ၢ်ကွၢ်ဒၣ်ဖဲအဆၢဖိ 24 န့ၣ်, အိ ယွၤမၤတၢ်ဃူတၢ်ဖိးဒီးယၤလံ, အဃိန့ၣ်တနံၤအံၤယဲမး ယကဘၣ်မ့ၢ်က့ၤပှၤလၢအံးက့ၤခီၣ်က့ၤတၢ်, ယတဘၣ်ပျံၤလၢတၢ်ဘၣ်, ယတဘၣ်ဘၣ်ယိၣ်လၢတၢ်ဘၣ်. အဃိန့ၣ် ပကထံၣ်ဘၣ်တၢ်လီၢ်တခါန့ၣ် ယွၤဒၣ်မံၤလၢ ယွၤၡလိၤ လၢအမ့ၢ်ဒၣ် ယွၤမၤတၢ်ဃူတၢ်ဖိးဒီးအီၤလီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပမ့ၢ်လဲၤဝဲဒၣ်လၢ ရွှေကျင် ပခ့ယီၤပဘၣ်ပျံၤကဘီယူၤန့ၣ် တနၤတနၤဘၣ်ဒီး နတၢ်မံတဘူၣ်ဘၣ်, ဘၣ်မနုၤအဃိနမံတဘူၣ်လဲၣ်, ကဘီယူၤယူၤလၢတၢ်ဖီခိၣ်, အီၤ အံၤမ့ၢ်စၢဃဲၤလီၤ. တနံၤညါအံၤ ပှၤတနီၤနီၤဘၣ်ပျံၤဘၣ်ဖုးတၢ်, ဒီးပကွၢ်ဖဲ ပဖိပလံၤသ့ၣ်တဖၣ်ဟဲအိၣ်သီသီအခါန့ၣ် အဝဲသ့ၣ်အိၣ်လၢတၢ်ပျၢ် ဖိသၣ်ဂဲၤလိာ်ကွဲခိၣ်လီၤတဲာ်လီၤန့ၣ် အဝဲသ့ၣ်ဖုး မၤန့ၢ် trauma လၢအဝဲသ့ၣ်တဖၣ် ထံၣ်ဘၣ်ဝဲဒၣ်ကဘီယူၤသ့ၣ်တဖၣ်လဲၤခးတၢ်, ဒီးအဝဲသ့ၣ်အဖိအလံၤသ့ၣ်တဖၣ်သံဝဲဒၣ်အဃိန့ၣ် ပထံၣ်ဘၣ်မၤန့ၢ်ဝဲဒၣ် trauma ဘျီန့ၣ် အဝဲသ့ၣ်န့ၣ် တၢ်မံသီၣ်လီၤဆံးကိးမံတဘူၣ်လၢၤ. တနီၤနီၤန့ၣ် ပကထံၣ်ဘၣ်ဝဲဒၣ်လၢ အိၣ်အသးတတုၤလီၤဒီးဘၣ်ကွၢ်ဆၢၣ်မဲာ်တၢ်ဒီး သးတၢ်တူၢ်ဘၣ်သ့ၣ်တဖၣ် အါမးအဆၢကတီၢ်အံၤန့ၣ် ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် လံာ်စီဆှံ ယွၤအကလူး သူၣ်ဒဲဝးတရံး ပှၤလၢအပျံၤအီၤလီၤ. အဃိပထံၣ်ဘၣ်ဖဲ ပမ့ၢ်လဲၤလၢ ရွှေကျင် ဖဲန့ၣ် မုၢ်ဆ့ခိၣ် တၢ်ထုကဖၣ်အလီၢ်ဝဲဒၣ်တခါ နကလဲၤဘၣ်ခံဒ်ကျဲကီကျဲခဲလီၤ အက့ပှၤမၢလီၤယၤကွၢ်, ပှၤတဲမ့ၢ်ဟဲချုးဟဲမၤဒီးမၤ တၢ်မၤလိလံာ်စီဆှံ ပကလဲၤထီၣ် နာ်က့တဲတၢ်ခံဒ်တၢ်စူၤဒံး အဃိန့ၣ် လီၤကမၢကမၣ်ဒိၣ်မး ဖဲန့ၣ်န့ၣ် ပဝဲပှၤကလုာ်သ့ၣ်တဖၣ်န့ၣ် ပာ်ဖှိၣ်သးလၢတၢ်အိၣ်ဖှိၣ်တခါလၢကအိၣ်ဖှိၣ်ဝဲဒၣ် မ့ၢ်တၢ်ဘူၣ်တၢ်ဘါဘၣ်ယၤလီၤ. ဖဲန့ၣ်န့ၣ် တၢ်ကစီၣ်ပှၤမၤန့ၢ်ကၠၢ်ကၠၢ်နးနး ပှၤကလဲၤခးဝဲဒၣ် အဝဲသ့ၣ်အတၢ်အိၣ်ဖှိၣ်တဘျီစိၤလၢာ်လီၤန့ၣ် ကဘီယူၤဟဲဒီးယဲၢ်ဘ့ၣ် helicopter ယဲၢ်ဘ့ၣ် ဒီးတုၤပှၤကညီအိၣ်ဖှိၣ်လံန့ၣ် တနံၤညါအံၤမ့ၢ်ပှၤလၢပာ်ဖှိၣ်သးလၢယွၤမဲာ်ညါလံန့ၣ် ဖဲန့ၣ်ပကထံၣ်ဘၣ်ဒၣ်လၢကဘီယူၤယဲၢ်ဘ့ၣ်န့ၣ် သၢဘ့ၣ်န့ၣ်လဲၤ ဒီးအဝဲသ့ၣ်တဖၣ်ကဲထီၣ်သးဒ်လဲၣ်ဒ်တဲတဘၣ်ဘၣ် ဖျါဝဲဒၣ်လၢအဝဲသ့ၣ်ခီဝဲဒၣ်ကစၢၢ်တခါန့ၣ်ဒီး ဘၣ်ဒိဘၣ်ထံး ဒီးပထံၣ်ဘၣ်လၢကဘီယူၤယဲၢ်ဘ့ၣ်လၢာ်န့ၣ် လီၤတဲာ်ဝဲဒၣ်န့ၣ် တုၤမုၢ်မဆါတနံၤအထံး ကဘီယူၤအက့အခီအိၣ်ဒံးဝဲဒၣ်အဖၢမုၢ်န့ၣ်လီၤ. အန့ၣ်သဲးသ့ၣ် လၢတနံၤညါအံၤပှၤလၢ အသန့ၤသးပှၤကလုာ်လၢအပာ်ဖှိၣ်သးလၢကစၢ် ပှၤကလဲၤမၤဟးဂီၤလီၤ. ဘၣ်ဆၣ်အဝဲသ့ၣ်အိၣ်ဖျါလၢကစၢ်ယွၤမဲာ်ညါ အဃိတနံၤညါအံၤနမ့ၢ်အိၣ်ဖျါ လၢနမဲာ်ညါဒ်တနံၤညါအံၤ နဟါမၢ်သ့ ဘၣ်ဆၣ်ပှၤလၢအိၣ်ဖျါလၢကစၢ်ယွၤအမဲာ်ညါအဂီၢ်န့ၣ် အခဲအံၤတၢ်လီၢ်တခါန့ၣ် ပှၤလဲၤမၤဝဲဒၣ်တၢ်ထုကဖၣ်အလီၢ်န့ၣ်လီၤ. အဃိန့ၣ်တနံၤညါအံၤ တၢ်ဂ့ၤန့ၣ်ကဘီယူၤ, တၢ်ဂ့ၤန့ၣ်ဒုၣ်ဒါစုကဝဲၤတနံၤညါအံၤ မ့ၢ်ဒၣ်နတၢ်ထုကဖၣ်လီၤ. နမံတဘါထုကဖၣ်, တနံၤညါအံၤ နမံတခးတၢ်ထုကဖၣ် ဒံးဘၣ်ဒီး တနံၤညါအံၤ တၢ်ဝးတရံးပဝဲသ့ၣ်တဖၣ်အံၤ မ့ၢ်တၢ်တခါလၢကဒုးလီၤပျံၤပှၤလီၤ. ဘၣ်ဆၣ်တနံၤညါအံၤ စီၤကံဒိၣ်သ့ၣ်ညါဝဲဒၣ် ယွၤမၤတၢ်ဃူတၢ်ဖိးဒီးယၤလံ. အဃိန့ၣ် တနံၤညါအံၤ ယကကဲထီၣ်က့ၤပှၤအုၣ်က့ၤခီၣ်က့ၤတၢ် လၢဒုၣ်ဒါလၢမ့ၢ်ပှၤမံၤဒံယၤဖိသ့ၣ်တဖၣ် လၢကအုၣ်က့ၤခီၣ်က့ၤအပှၤဂီၢ်မုၢ်န့ၣ်လီၤ. အအံၤမ့ၢ်ဝဲဒၣ် တၢ်ဂ့ၢ်လၢပထံၣ်ဘၣ်ဒၣ် ယွၤအမဲာ်လဲၤတၢ်ဒီးစီၤကံဒိၣ်ဒ်ကလုၢ်တဂၤတဲဒၣ် ယွၤဃုထၢနၤ လၢနကလဲၤတၢ် ဒ်ပှၤဂံၢ်ဆူၣ်ဘါဆူၣ်တဂၤအဃိန့ၣ် အဝဲကဲထီၣ်ပှၤအုၣ်က့ၤခီၣ်က့ၤတၢ်န့ၣ်လီၤ. တၢ်ဂ့ၢ်သၢခါတခါ ဒီးကတၢၢ်တခါ လၢတၢ်လၢ ပဝဲသ့ၣ်တဖၣ် ပကဟံးန့ၢ်သကိး ယွၤအမဲာ်လဲၤတၢ်ဒီးနၤ ပှၤလၢယွၤအမဲာ်လဲၤတၢ်ဒီးန့ၣ် မ့ၢ်ပှၤလၢသ့ၣ်ညါဝဲဒၣ်ကစၢ်လၢအမၤစၢၤတၢ်လီၤ. ပကကွၢ်ဝဲဒၣ်ဖဲခံကွဲးနီၣ်တၢ် အဆၢဖးဒိၣ် 14 အဆၢဖိ 11, 12 န့ၣ် ပကထံၣ်ဘၣ်ဒၣ်လၢစီၤပၤအၤစါ ပကထံၣ်ဘၣ်ဝဲဒၣ် စီၤပၤအၤစါဒ်အဆၢကတီၢ်ဒ်မ့ၢ်ပှၤလၢအသူၣ်ထီၣ်ဘှီထီၣ်က့ၤတၢ်အဂ့ၤအဝါသ့ၣ်တဖၣ် တၢ်တဂ့ၤတဝါလၢအမိၢ်ပၢ်မၤတ့ၢ်ဝဲအဖံဖုမၤတ့ၢ်ဝဲခဲလၢာ်န့ၣ် အဝဲဒၣ်မၤလီၤပှီၢ်ကွံာ်ဝဲဒီးမၤဂ့ၤထီၣ်က့ၤဝဲဒၣ် အဝဲဒၣ်အထံကီၢ်ဒီးဃုကစၢ်ယွၤဒီးမၤဂ့ၤထီၣ်က့ၤတၢ်လုၢ်လီၢ်လီၤ. ဖဲဒုၣ်ဒါသ့ၣ်တဖၣ်ဟဲဝးတရံးအီၤန့ၣ် ပကကွၢ်ဖဲ 14 ဆၢဖိ 11, 12 န့ၣ်, ဒီးစီၤအၤစါကိးထီၣ်ယွၤ အကစၢ်ဒီးစံးဝဲဒၣ်, ယွၤဧၢ, လၢအအါမ့ၢ်ဂ့ၤ, လၢအစှၤမ့ၢ်ဂ့ၤ, နမၤစၢၤတၢ်ဒ်သိးသိးလီၤ. မၤစၢၤပှၤတက့ၢ်, ယွၤပကစၢ်ဧၢ, အဂ့ၢ်ဒ်အံၤ, ပသန့ၤပသးလၢနၤ, ဒီးပလဲၤထီဒါပှၤဂီၢ်မုၢ်ဖးဒိၣ်အံၤလၢနမံၤလီၤ. ယွၤဧၢ, နမ့ၢ်ပကစၢ်လီၤ. မ်ပှၤကညီအသုတမၤနၢၤနၤတဂ့ၤ. စီၤအၤစါ, စီၤပၤအၤစါ, အဝဲသ့ၣ်ညါဝဲ တၢ်အိၣ်သးခဲလၢာ်န့ၣ် ဒုၣ်ဒါအိၣ်လီၤ. တၢ်မၤကွၢ်အိၣ်ဝဲဒၣ်လီၤ. အဃိန့ၣ် တနံၤညါအံၤ အဝဲဒၣ်အဂံၢ်အဘါန့ၣ် အသုးဖိန့ၣ် ပမ့ၢ်ကွၢ်ဖဲ 19 န့ၣ်, ပထံၣ်အသုးဖိဝဲဒၣ်, ပမ့ၢ်ကွၢ်ဝဲဒၣ် ဖဲ 14 ဆၢဖိ 8 န့ၣ်, အဝဲဒၣ်အသုးဖိအိၣ်သၢကလီၢ်, ဒီးပှၤလၢအဆိၣ်ကတီၢ်, ဒီးသုးထီၣ်ချံ ဘံယၤမ့ၣ်အကျါန့ၣ် အိၣ်ဒံးပှၤခံကလီၢ်ဃိးကလီၢ်, အခီပညီအစုကဝဲၤန့ၣ်အိၣ်ဝဲဒၣ် အဂံၢ်ဘါအိၣ်ညါယဲၢ်ကလီၢ်ဘျဲၣ်ညါ မ့ၢ်ပာ်ထီၣ်ထီအသးသ့, ဘၣ်ဆၣ်အဝဲတပာ်ထီၣ်ထီအသးဘၣ်. ဘၣ်မနုၤအဃိတပာ်ထီၣ်ထီအသးလဲၣ်န့ၣ် ဒုၣ်ဒါလၢဟဲကဝီၤဃာ်န့ၣ် မ့ၢ်ကွၢ်ဖဲအဆၢဖိ 2 ပှၤကူၡ်ဖိ လၢဟဲကဝီၤန့ၣ် အဒုၣ်ဒါအိၣ်တကကွဲၢ်. အဃိန့ၣ် တနံၤညါအံၤ ဒုၣ်ဒါထဲအံၤ အါအါဂီၢ်ဂီၢ်န့ၣ် နထီဒါအီၤကန့ၢ်ဧါ. အဃိပထံၣ်ဘၣ်ဝဲဒၣ် စီၤပၤအၤစါ အဝဲဒၣ်ဃ့တၢ်မၤစၢၤလၢကစၢ်ယွၤလီၤ. အဃိတနံၤအံၤဃ့ဆိတၢ်မၤစၢၤလၢကစၢ်ယွၤ, မနီၢ်တဆး ဒုၣ်ဒါလၢအတသ့ၣ်ညါယွၤသ့ၣ်တဖၣ်လၢအဂံၢ်ဘါအါန့ၢ်နၤအံၤ, မ့ၢ်သ့ၣ်ညါကစၢ်ယွၤမ့ၢ်ကစၢ်အထူအယိာ်လၢမၤစၢၤတၢ်သ့ မ့ၢ်ဃ့လၢနမဲာ်ညါမး, တနံၤညါအံၤနက့ၤဂဲၤဆၢထၢၣ်က့ၤတန့ၢ်လၢၤဘၣ်. အဃိန့ၣ် ပှၤအိၣ်ဝဲဒၣ်တဂၤ အဝဲဒၣ်န့ၣ် တဲဝဲဒၣ် သးမဲာ်ချံန့ၣ်အိၣ်ခံခီန့ၣ်, သးဘၣ်လီၤထဲသးသးမံပှၢ်န့ၣ် တထံၣ်လၢၤတၢ်, အဃိန့ၣ် သးကသူလီၤတခီလီၤ. တခီန့ၣ် အဝဲအိၣ်ဃာ်ဝဲဒၣ်, အဝဲသူဒၣ်မဲာ်ချံတခီလီၤ. ဒီးအဝဲဒၣ်ဘၣ်ဝဲတဲအသးမံပှၢ်န့ၣ် ကသူက့ၤဝဲတခီမး, အခီပညီန့ၣ် ကမၤတခီစံၣ်တခီစံၣ်န့ၣ်, ဒီးအဝဲဒၣ်အိၣ်ဃာ်အိၣ်ဃာ်အိၣ်ဃာ်တုၤ 40 ဘျီ လံာ်တပၤကဒုထီၣ်လီၤ. လံာ်တပၤကဒုထီၣ်လံဘၣ်မလဲၣ်, ဘၣ်ထုးသူက့ၤလံာ်တပၤ, အဘျီအဝဲဒၣ်အိးထီၣ်မဲာ်ချံလံာ်တပၤတထံၣ်လၢၤတၢ်နီတမံၤ, လဲၤဝဲဒၣ်လၢကသံၣ်သရၣ်အိၣ် တဲနမဲာ်ချံတခီဒ်လဲၣ်ထံၣ်တၢ်တခီတထံၣ်တခီဒ်အီၤ, ယဘၣ်ယိၣ်လၢအဝဲအဂံၢ်အဘါကလၢာ်အဃိဒီး ယကးဃာ်အီၤ, ဒီးခံဘျီယခုၣ်အဘျီန့ၣ် ကသံၣ်သရၣ်တဲလံာ်တခီဒီး ယမၤယနၤကဘၣ်ဒံး, လံာ်တခီတသူအီၤအိၣ်န့ၣ် 30 ဘျဲၣ်ဘျီန့ၣ် နကွဲးလၢတမ့ၢ်ကန့ၢ်လၢၤဘၣ်. အဃိန့ၣ် တနံၤညါအံၤတၢ်လၢယမၤလိန့ၢ်တၢ်, တနံၤညါအံၤပဝဲသ့ၣ်တဖၣ် စီၤပၤအၤစါ အဝဲဒၣ်မ့ၢ်ပှၤတဂၤလၢတၢ်အိၣ်သးတခါဂ့ၤတခါဂ့ၤအဖီခိၣ် အဝဲဒၣ်မ့ၢ်ပှၤတဂၤလၢဃ့တၢ်မၤစၢၤလၢကစၢ်ယွၤအဂ့ၢ်ဒ်လဲၣ်, ဒုၣ်ဒါသ့ၣ်တဖၣ် အိၣ်အါမးအါန့ၢ်အီၤဆူၣ်န့ၢ်အီၤလီၤ. ဖဲန့ၣ်ပကထံၣ်ဘၣ်အဝဲဒၣ်ဃ့တၢ်မၤစၢၤဒီးယွၤကျီကွံာ် ဒုၣ်ဒါလၢအဝးတရံးအီၤခဲလၢာ်, ဒီးအဝဲဒၣ်ကစၢ်ယွၤဟ့ၣ်အီၤလၢတၢ်မၤနၢၤန့ၣ်လီၤ. အဃိတနံၤညါအံၤပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်, တနံၤညါအံၤပကိးထီၣ်ကစၢ်ယွၤသ့ဝဲဒၣ် ဖဲပမူဒံးအဆၢကတီၢ်န့ၣ်လီၤ. ပသးသမူအံၤ မ့ၢ်ကစၢ်ယွၤဘျးစဲဃာ်ဝဲဒၣ် ပှၤဘူးဘူးတံၢ်တံၢ် ခီဖျိလၢပမ့ၢ်အတၢ်အဃိန့ၣ် တနံၤညါအံၤ ပကိးထီၣ်ကစၢ်ယွၤ လၢတၢ်အိၣ်သးဒ်လဲၣ်ဂ့ၤန့ၣ် တကမၣ်နီတဘျီ ဒီးတစဲးခံနီတဘျီဘၣ်. အဃိန့ၣ် ယဲဒ်ယပျၢၢ်ဘူးလီၤတံၢ်လီၤဆဲး ဖဲယဘၣ်ကွၢ်ဆၢၣ်မဲာ်ဒီးသးသမူလၢလီၢ်ခံကတၢၢ် သူတသ့သးတသ့ မတၤမးတထံၣ် ပှၤကညီမၤစၢၤတသ့ဆၢကတီၢ်န့ၣ် ယဲယကိးထီၣ်ကစၢ်ယွၤလၢထံအဖီလာ် 18 ပ့ၤ, ဒီးကစၢ်ယွၤဒုးမူဒံးယၤအဃိန့ၣ် သုထံၣ်ယၤအခဲအံၤန့ၣ် ဒ်သိးပတမ့ၢ်လၢပတၢ်မ့ၢ်တၢ်ဒ်မဲာ်ညါလၢၤဘၣ်, မ့ၢ်ဒၣ်ယွၤအတၢ်မူလၢအဟ့ၣ်က့ၤပှၤန့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် လံာ်စီဆှံလၢပကမၤကတၢၢ်က့ၤ, ဒီးတနံၤညါအံၤလံာ်စီဆှံလၢပအဲၣ်ဒိးဒုးသ့ၣ်နီၣ်ထီၣ်က့ၤ လၢခံကွဲးနီၣ်တၢ်အဆၢဖးဒိၣ် 16 အဆၢဖိ 9 န့ၣ်, တနံၤညါအံၤစ့ၢ်ကီးမ့ၢ်ဒၣ် ကလူးတဂၤစံးဝဲဒၣ်စီၤပၤအၤစါန့ၣ်လီၤ. ပကထံၣ်ဘၣ်ဝဲဒၣ် ဖဲအဆၢဖိ 9 န့ၣ်တဲလဲၣ် အဂ့ၢ်ဒ်အံၤ, ယွၤအမဲာ် ဟးဝ့ၤဝီၤတၢ်လၢဟီၣ်ခိၣ်ချၢဒီဘ့ၣ်ညါ, ဒ်သိးအကပာ်ဆူၣ်ထီၣ်အသးလၢပှၤလၢအအိၣ်ဒီးအသးဒီဖျၢၣ်ဒီးအီၤတဖၣ်အဂီၢ်န့ၣ်လီၤ. အဃိတနံၤအံၤယွၤအမဲာ်လၢအတဲဝဲဒၣ်ကအိၣ်ဒီးစီၤမိၤၡ့န့ၣ် တနံၤညါအံၤ တမၤကတၢၢ်ဝဲဖဲန့ၣ်ဘၣ်. တဲဝဲဒၣ် ဟးဝ့ၤဝီၤဃုာ်တၢ်လၢဟီၣ်ခိၣ်ချၢဒီတဘ့ၣ် လၢကပာ်ထီၣ်ထီပှၤအသးလၢအသန့ၤအသးလၢအီၤလီၤ. အဃိန့ၣ် တနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် စီၤမိၤၡ့ဃ့တၢ်ပနီၣ် လၢယွၤအလၤကပီၤကအိၣ်ဖျါလၢပှၤဂီၢ်မုၢ်သ့ၣ်တဖၣ်အမဲာ်ညါန့ၣ် ကစၢ်ယွၤဟ့ၣ်အီၤတၢ်လၤကပီၤဖးဒိၣ်တခါ တမ့ၢ်ထဲစီၤမိၤၡ့ဘၣ်. တနံၤညါအံၤတဲစ့ၢ်ကီးပဝဲသ့ၣ်တဖၣ်လၢ ယွၤအမဲာ် ယမဲာ် ကလဲၤတၢ်ဒီးနၤလီၤ. တၢ်ကွၢ်ဆၢၣ်မဲာ် တၢ်ကီတၢ်ခဲ တၢ်ဆီၣ်သနံးကအိၣ်မစါ လၢတနံၤညါအံၤ သးသမူအတၢ်လဲၤ ယွၤအမဲာ်ဟးဝ့ၤဝီၤတၢ် ဒီးပာ်ထီၣ်ထီပှၤလၢအသန့ၤအသးလၢအီၤလီၤ. အဃိန့ၣ်တုၤ ယွၤအမဲာ်လဲၤတၢ်ဒီးပှၤလံန့ၣ် ပဝဲသ့ၣ်တဖၣ်ပမ့ၢ်ပှၤလၢ အိၣ်ဒီးကယဲၢ်တၢ်လၢပမၤန့ၣ် ကစၢ်ယွၤအိၣ်ဒီးပှၤလီၤ. ပှၤလၢယွၤအမဲာ်လဲၤတၢ်ဒီးန့ၣ် မ့ၢ်ပှၤလၢအုၣ်က့ၤခီၣ်က့ၤတၢ်လီၤ. ပှၤလၢယွၤအမဲာ်လဲၤတၢ်ဒီးန့ၣ် ဒိးန့ၢ်တၢ်မၤစၢၤ လီၤလီၤဆီဆီ ဖဲဘၣ်ကီဘၣ်ခဲအခါ အဝဲသ့ၣ်ဃ့တၢ်လၢကစၢ်ယွၤအဃိန့ၣ် ထါစံးထီၣ်ပတြၢၤ 46 အဆၢဖိ 1 ပဝဲသ့ၣ်တဖၣ်ပရူးဘၣ်ကိးဂၤဒဲးလီၤ. ပကရူး ဒီးပဝဲသ့ၣ်တဖၣ် ပကဒုးသ့ၣ်နီၣ်ထီၣ်က့ၤကစၢ်အတၢ်အၢၣ်လီၤ. ဖဲထါစံးထီၣ်ပတြၢၤ 46 အဆၢဖိ 1 န့ၣ် ပမ့ၢ်ထံၣ်ဒီးပကမၤသကိးကိးဂၤဒဲးတဲလဲၣ်, ယွၤမ့ၢ်တၢ်ပူၤဖျဲးလီၤ, ဒီးပှံၤပဘါလီၤ. လၢတၢ်မၤကိၢ်မၤဂီၤ တတဲဝဲဒၣ်လၢတၢ်မုာ်တၢ်ခုၣ်ခါဘၣ်နီၤ, လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤ လၢတၢ်မၤစၢၤလီၤဆီဒၣ်တၢ်လၢယံၤတစဲး, ပှၤထံၣ်န့ၢ်အီၤန့ၣ်ယံၤတစဲး. ပကပၢနုာ်လၢ ပထံၣ်န့ၢ်အီၤ ယထံၣ်န့ၢ်အီၤ ကဲမး, လၢတၢ်မၤကိၢ်မၤဂီၤအဆၢကတီၢ်န့ၣ် ယထံၣ်န့ၢ်အီၤ လၢတၢ်မၤစၢၤလီၤဆီဒၣ်တၢ်လီၤ. အန့ၣ်န့ၣ်ယံၤတစဲးန့ၣ် ပၢနုာ်လီၤက့ၤပမံၤ, လၢတၢ်မၤကိၢ်မၤဂီၤအဆၢကတီၢ်န့ၣ် အဲၣ်လီၤလး ထံၣ်န့ၢ်အီၤလၢ တၢ်မၤစၢၤလီၤဆီဒၣ်တၢ်. သုပၢနုာ်သုမံၤလၢအဲၣ်လီၤလးခဲလၢာ်လၢ်. စရီန့ၣ်ကဲမး ယွၤမ့ၢ်တၢ်ပူၤဖျဲးလီၤ, ဒီးပှံၤပဘါလီၤ. လၢတၢ်မၤကိၢ်မၤဂီၤအဆၢကတီၢ်န့ၣ် ပၢနုာ်လီၤမး, ဟဲတၢ်တဂီၤပၢနုာ်မံၤတဘူၣ်ဘၣ်ဟဲ, ဒီးယမၤဒ်တဘျုးဘျီန့ၣ် ယကဲထီၣ်ရဲၣ်ပာ်လၢာ်လံ. စီၤကဲမးကဒီး ယွၤမ့ၢ်ပတၢ်ပူၤဖျဲးလီၤ, ဒီးပဂံၢ်ပဘါလီၤ. လၢတၢ်မၤကိၢ်မၤဂီၤန့ၣ် အဲၣ်လီၤလးထံၣ်န့ၢ်အီၤ လၢတၢ်မၤစၢၤလီၤဆီဒၣ်တၢ်လီၤ. အဃိန့ၣ် တနံၤညါအံၤ မူခိၣ်ဒီးဟီၣ်ခိၣ်မ့ၢ်ဒံကွံာ်ဒီး ကဒံကွံာ်, ကစၢ်ယွၤအတၢ်အဲၣ်လီၤန့ၣ်ဘၣ်မလဲၣ်, တဒံကွံာ်ဘၣ်. ဒီးနပၢနုာ်လီၤနမံၤလၢကစၢ်ယွၤကလုၢ်ကထါအပူၤလီၤပာ်မလဲၣ်. အိၣ်မ့ၢ်တၢ်တခါလၢကစၢ်ယွၤမၤလၢထီၣ်ပှဲၤထီၣ်န့ၣ်လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် ယွၤအမဲာ်လဲၤတၢ်ဒီး ပဝဲသ့ၣ်တဖၣ် ကိးဂၤဒဲး ဒ်တနံၤအံၤကစၢ်ကလုၢ်ကထါပာ်ဖျါဝဲအသိးန့ၣ်တက့ၢ်. တၢ်ဘျုးဒိၣ်မးလီၤ.